ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, တဟါညါယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ ကွဲးလီၤဝဲဒၣ်ခိၣ်တီတဲဝဲဒၣ် เมียนมาทะลักต่อคิวเติมน้ำมันไทยจนล้นปั๊ม โยกรถจนหัวสั่น หวังได้เต็มถัง အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢပှၤတနံၤညါအံၤ မဲဆီၣ်ပူၤ ပယီၤဟဲဘိလီၤတပျုာ်သိ ဒီဒူၣ်ဒီထၢတဲဝဲဒၣ် မီတကါန့ၣ်ဘိလီၤဝဲဒၣ်န့ၣ် တတဲဘၣ်ဒီး တၢ်ရုးဝဲဒၣ်မီတကါန့ၣ် ဟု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  ဒ်သိးဒီးသိန့ၣ် ကပှဲၤပှဲၤဝဲဒၣ်အမီတကါသိဖိဒၢပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 3 2026 ဖဲမုၢ်ဃ့လီၤ 1 နၣ်ရံၣ် 26 ပနံးန့ၣ်လီၤ. အနီၢ်ကီၢ်န့ၣ်ဒုး ကီၢ်ပယီၤန့ၣ် အဝဲဒၣ်သိလီၤစှၤသိလၢာ်လၢတၢ်ဒုးတချုးကဲထီၣ် လၢအံၣ်စရ့လးဒီးအံရၣ်ဘၣ်လံ. အဃိသတးဒီးခဲခါအံၤဃီ တၢ်ဒုးကဲထီၣ်ကဒီးဘျီဒီးဘၣ်န့ၢ်ဝဲဒၣ်အတီၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢအမဲရကၤဒီးအံၣ်စရ့လးဒီးအံရၣ်အဘၢၣ်စၢၤန့ၣ်ဒီး ဖဲလါထီၣ် 28 သီန့ၣ် ဒီးပထံၣ်ဘၣ်စ့ၢ်ကီးလၢအံရၣ်သနာ်က့ အဝဲခီၣ်ဆၢကဒါက့ၤဝဲ နးနးကျံၤကျံၤ တကးဒံးဘၣ်န့ၣ် အဝဲဒၣ်ခးကဒီးဝဲဒၣ်ထံကီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် ကီၢ်တဘျုးဘ့ၣ်ညါ အဃိတဲဝဲမုၢ်ထီၣ်ခၢၣ်သးတၢ်ဖ့ၣ်ဆၢကဲထီၣ်ဒိၣ်ဒိၣ်မုၢ်မုၢ် ဒီးဘၣ်တၢ်တယာ်ဝဲဒၣ်လၢတၢ်ဒုးန့ၣ်ဒုးကကွံာ်လဲၤဘျးထီသးကလၢာ်သးတတဲာ်တတီၤဒံး. အဃိသတးဒီးန့ၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢပိာ်ထွဲထီၣ်အခံန့ၣ်မ့ၢ်ဝဲဒၣ် သိသ့ၣ်တဖၣ် အပှ့ၤဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 3 သီ 3 2026 တၢ်တနံၤညါအံၤ ပှၤမၤတၢ်ကစီၣ်လဲၤလီၤဝဲဒၣ်လၢဝ့ၢ်မဲဆီၣ်အပူၤတဲဝဲ လၢတၢ်ကီၢ်ရ့ၣ်န့ၣ် ဒီး တဲဝဲဒၣ် ราคาน้ำมันสูงขึ้น ทำให้ชาวเมียนมาจำนวนมากจากจังหวัดเมียวดี รัฐกะเหรี่ยง ประเทศเมียนมาได้นำรถยนต์ တဲဝဲဒၣ်ခီဖျိလၢသိပှ့ၤဒိၣ်ထီၣ် အဃိန့ၣ် ပှၤကီၢ်ပယီၤဖိလၢအိၣ်ဝဲဒၣ်လၢရၤမတံ လၢကညီကီၢ်န့ၣ်ဒီး ဟဲနုာ်ဃီၤဝဲဒၣ်လၢယိၤကီၢ် ဟဲဘိလီၤဝဲဒၣ်မီတကါသိ ဒီဒူၣ်ဒီထၢတဲဝဲဒၣ် တနီၤနီၤန့ၣ်ဒီးကဲဝဲဒၣ်ကါဒီးလဲအိၣ် ရိတူၢ်အိၣ် ဟဲခီဝဲဒၣ်တိၤတၢ်ရ့လိာ်မုာ်လိာ်တိခိၣ်တဘိ ဟဲနုာ်ဃီၤဝဲဒၣ်ဖဲထၣ်စဲးလွၢ် อำเภอแม่สอด အဃိသတးဒီးန့ၣ်ဒီး တဲဝဲဒၣ်ရဲၣ်လီၤမးအသးန့ၣ် ဖးထီဖးယွဲၢ်လၢ်လီၤ. တဲဝဲနီၢ်ကီၢ်န့ၣ် တမ့ၢ်ထဲမီတကါဘၣ် တဲဝဲဒၣ် တမ့ၢ်ထဲပယီၤမီတကါဘၣ် ယိၤအမီတကါနာ်က့ လၢအိၣ်ခိးဘိလီၤသိဒီး အိၣ်စ့ၢ်ကီးဝဲဒၣ် ကါဖးဒိၣ်သ့ၣ်တဖၣ်ဒီး အိၣ်ဒီဒူၣ်လၢကနုာ်လီၤဘိသိအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါလီၤ. ကွဲးဒၣ်တထီလၢကဲဆီဘၣ် တဲဝဲဒၣ်လၢ ထံဆၢကီၢ်ဆၢလီၤဆီဒၣ်တၢ်လၢတၢ်အကီၢ်ရ့ၣ် တကပၤန့ၣ်ဒီး တဲဝဲဒၣ်ဖဲအပူၤကွံာ်န့ၣ် အသုဝဲသ့ၣ်တဖၣ် လၢကီၢ်ပယီၤမး ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲဟဲသးခီဖျိလၢယိၤ အပဒိၣ်ပံးဃာ်ဝဲဒၣ် တၢ်သၢမျိုး ပံးဃာ်ဝဲဒၣ် gas ပံးဃာ်ဝဲဒၣ် internet ပံးဃာ်ဝဲဒၣ်တၢ်ဆှၢဟးထီၣ်သိသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲ ခီဖျိလၢယိၤအပဒိၣ် မၤကီဝဲဒၣ် scammer အဃိန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တၢ်ကီတၢ်ခဲန့ၣ် ကဲထီၣ်ဝဲဒၣ် လၢန့ၣ်တကပၤဖးဒိၣ်ညါ အဃိန့ၣ် တဲဝဲဒၣ် ဘၣ်ဆၣ်နာ်က့ဒီးန့ၣ်ဒီး လၢယိၤအတၢ်တြီသ့ၣ်တဖၣ်ခဲလၢာ်အကျါန့ၣ်ဒီး အဝဲတတြီစ့ၢ်ကီးဝဲဒၣ်ပှၤကီၢ်ပယီၤဖိလၢ ဟဲလီၤလၢယိၤကီၢ်ဘိသိတဂ့ၤန့ၣ် ဒုးတတြီဝဲဒၣ်စ့ၢ်ဘၣ် ဟ့ၣ်ဝဲဒၣ်ဒံးတၢ်ပျဲဒံး အဃိသတးဒီးန့ၣ်ဒီး တဲဝဲဒၣ်ပထံၣ်ဘၣ်လၢ ပှၤကီၢ်ပယီၤဖိ မ့ၢ်ဟဲနုာ်ဃီၤလၢယိၤကီၢ်န့ၣ်ဒီး အါတက့ၢ်လၢတချုးက့ၤကဒါက့ၤ လၢန့ၣ်တကပၤဘၣ်န့ၣ် အသုဝဲကမၤပှဲၤထီၣ်ဆိဝဲဒၣ်အသိန့ၣ်လီၤ. ဒီးတၢ်တနံၤညါအံၤတဲဝဲဒၣ် ထံၣ်ဘၣ်ဝဲဒၣ်လၢပှၤကီၢ်ပယီၤဖိလၢအဟဲဘိလီၤသိသ့ၣ်တဖၣ်န့ၣ် တရုးမီတကါလဲၤလူၤ တရုးတရုးဝဲဒၣ်ဒ်သိးဒီးအကါန့ၣ် ကန့ၢ်ဝဲဒၣ်သိပှဲၤပှဲၤအါအါဂီၢ်ဂီၢ်အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မၤတဘၣ်လၢၤဘၣ်တၢ်တခါအံၤ တၢ်တခါအံၤမၤတဘၣ်လၢၤဘၣ် အဝဲဒ်သိးဒီး အဝဲပှၤဘိလီၤသိအလီၢ် လၢဝ့ၢ်မဲၢ်ဆီးလီၤဆီဒၣ်တၢ်လၢအဘုးတၢ်လိာ်သးဒီး သူမှဲနံၤသ့ၣ်တဖၣ်န့ၣ်ဒုး ပှၤဟဲဘိလီၤသိကံကဲလီၤ. ပှၤဟဲဘိလီၤသိကံကဲလီၤ. အဝဲန့ၣ်ဒီး ယိၤအပှၤမၤတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ ဝ့ၢ်မဲၢ်ဆီးပှၤဟဲဘိလီၤသိအါမးန့ၣ်လီၤ. ကဲ ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.